ကဲနီၤ ဘၣ်ဟးလၢက့ၤ အဝဲဒၣ်ဒီပုၢ်ဝဲၢ်တမုၢ်တကိးကိးဒံကိးဂၤနီၤ, တဟါညါအံၤ ပကတဲမးလၢမုၢ်ဟါလံမးနီၤ, တဟါညါဃီဒုး အဝဲဒၣ် လၢဖိဒိၣ်တဂၤနီၤ ယဟဲလၢအအိၣ်အံၤ အကလဲၤဖီၣ်ယၤဒွဲၣ်တဲဝဲဒၣ်နီၤ ဒွဲၣ်ယဲသီၣ်ထံနီၤ, သီၣ်ထံမ့ၢ်ဧါ သီၣ်ထံအိၣ်နီၤ, သီၣ်ထံယဲတဲဝဲဒၣ် ဒွဲၣ်ယဲမၤဒ့ၣ်ဒုးတဲတဘၣ်အီၤနီၤ, ခဲဂီၤလဲၤဆွဲၣ်တဲဝဲဒၣ်နီၤ, ဆွဲၣ်စ့လၢ အဘၣ်တဘၣ်တၢ်ကီ တဘ့ၣ်တမီၢ်တဘ့ၣ်တမီၢ် ပှၤအီၣ်လၢတၢ်ဒိးလိၣ်န့ၣ်, ပကလဲၤဖီၣ်မ့ၢ်ဧါဖိဒိၣ်, မ့ၢ်ဧါ, တမ့ၢ်လၢဆွဲၣ်ဖးဒိၣ်ဒိၣ်ဧါ အဆံးဆံးဒိၣ်ယါနီၤ, အဂၤတၢ်ကနိးရဲၣ်ရဲၣ်ဒိၣ်န့ၣ် အဂၤတၢ်ကနိးဒိၣ်မ့ၢ်ဘၣ်ဒီး ယဖိဒိၣ်တဲအဂၤတၢ်ကနိးဒိၣ် တၢ်ကနိးဒိၣ်တမ့ၢ်ဘၣ်တဲဒီး ကဲ ဒီပုၢ်ဝဲၢ်သ့ၣ်နီၤ ချံၣ်တချံၣ်န့ၣ် အဝဲဒၣ်သုမ့ၢ်တဲဒီး သးပ့ၤနီၣ် like share တက့ၢ်နီၤ ကဲ ပကလဲၤကွၢ်တကိးထံၣ် တၢ်မ့ၢ်တၢ်ခံးမး ပကဒိပၠးတတီၤခံတီၤလီၤ ဝံၤလီၤဟဲက့ၤ ပကဒိဖျါက့ၤလံလီၤနီၤ ကဲ လဲၤကွၢ်တကိးထံၣ် ပှၤအဝဲဒၣ်ဒီပုၢ်ဝဲၢ်သ့ၣ်နီၤ ပတုၤလီၤလၢအံၤ တၢ်လိၣ်အကဲပှၤခိးဘ့ၣ်မ့ၢ်ဧါအံၤ, အဝဲချိၣ်သ့ၣ်အိၣ်နီၤ, ချိၣ်အိၣ်ယဲ အဝဲဒၣ်ကတဲလဲၣ်, ဆွဲၣ်အိၣ်ယဲ, ဆွဲၣ်တၢ်ဒိၣ်ယဲ, ဆွဲၣ်စ့ၢ်အီၤကဝဲ, တၢ်ဒိၣ်နီၤ တဘ့ၣ်ဘ့ၣ်တပြံဝဲန့ၣ်, မ့ၢ်ဧါ, ဆွဲၣ်န့ၣ်, ဆွဲၣ်ရၣ်ဒီး လ့ၣ်ဘ့ၣ်ထီၣ်ဘူၣ်ဝဲအံၤ, ဆွဲၣ်ရၣ်မးတံၢ်တဲ, အဝဲတံၢ်စုဒီး, အစုအဘ့ၣ်လံ, အစုလီၤဘ့ၣ်လံ, ဝဲဝဲဒီး, ယသးပ့ၤနီၣ်မၤတံၢ်တဲခိၣ်ဒီး အသွါဘံ အဝဲလီၤအပူၤလံ, တၢ်မ့ၢ်စူၤမ့ၢ်ဒိၣ်န့ၣ်ဧါ, တၢ်စူၤတဒိၣ်လၢၤဘၣ်, တဘၣ်ဒံး, ဝဲနဘၣ်ဘူဧါ, အလါနီၤ, နကဘၣ်လၢပဒိၣ်, ဒိဒီးပိာ်ခွါဘူးဆွဲၣ်တဘူၣ်ဝဲ, မ့ၢ်ဝဲလဲၣ်, ကၠီမ့ၢ်ဝဲလဲၣ်, မ့ၢ်ဆွဲၣ်ဒူၣ်, နဖါတံၢ်ဖီၣ်တဘူၣ်ဝဲ, နဖါတံၢ်ဖီၣ်လီၤဆီတဘ့ၣ်, ဖီၣ်တဘ့ၣ်လဲၤလဲၤဘ့ၣ်လဲၣ်, ပှၤမၢမးမၢမး ပှၤဖိဒိၣ်ဒူၣ်, ဆွဲၣ်စ့ၢ်ဒီးဘ့ၣ်, ဆွဲၣ်စ့ၢ်လီၤ, အဒိဒ်န့ၣ်, တၢ်န့ၣ်, တၢ်ဒုးအခးတအိၣ်ဘၣ်နီၤ, အခးအိၣ်ဘၣ်နီၤ, ပှၤဒီပုၢ်ဝဲၢ်သ့ၣ်ဖီၣ်မုာ်မးနီၤ ချိၣ်အိၣ်ယဲနီၤ လၢသီၣ်ထံဒိၣ်န့ၣ် မ့ၢ်ကအိၣ်ဖဲလဲၣ်ယၤဘၣ်ဒံးဘၣ်, အဝဲဒၣ်ကတဲ, တၢ်လီၢ်လိၣ်တဲဒ့ၣ်ဘီဒီးအိၣ်ယဲနီၤ နဒ့ၣ်မူခိၣ်မ့ၢ်စူၤန့ၣ်ဒ့ၣ်ဘီလီၤတဲဝဲဒၣ်နီၤ, အခါဒုးကလီကလီလၢဖးဖီမုၢ်တဲဝဲနၤဒ့ၣ်, ဖးဖီမုၢ်ဒုးပမၤတပဲာ်လီၤနီၤ ကဲပကကွၢ်သ့ၣ်ညါ ပှၤအဝဲဒၣ် တကိးသ့ၣ်နီၤ အံၤလ့ၣ်လ့ၣ်, ကွၢ်လီၤလဲၣ်န့ၣ်, ဝဲဝဲကွၢ်အံၤ, ဆွဲၣ်လဲၣ်လဲၣ်အံၤ ဆွဲၣ်ဒူၣ်အံၤ, ဆွဲၣ်ဒ်ကပၢၢ်လၢာ်ဝဲန့ၣ်, အဝဲဒၣ် မ့ၢ်တၢ်မ့ၢ်အကုတပှ့ၤဘၣ်မးနီၤ, အဝဲအကုတပှ့ၤဘၣ်, အအိၣ်လၢအကၢ်ဒူၣ်ဒူၣ်အံၤ ဒ်သိးဒူၣ်အံၤသံလံန့ၣ်, အဝဲဒၣ်ဒ်သိးအဘီၣ်ကလၢန့ၣ်အံၤ, ဘီၣ်ကလၢ, အဝဲတၢ်မူလၢခိၣ်, ဒီး တန့ၢ်လၢချိၣ်မး, ချိၣ်, အိၣ်, ချိၣ်အဝဲ ဆွဲၣ်ဒူၣ်အခိၣ်တီန့ၣ် ယဆိကမိၣ်လၢယၤမး, ယဆိကမိၣ်လၢဆွဲၣ်စ့ဖိဘၣ်ဒးဒူၣ်န့ၣ် ဆွဲၣ်စ့ဖိဒူၣ်န့ၣ် ခဲကိာ်တစဲး, အဝဲဒၣ်တုၤလၢ အဝဲဒၣ်ခဲကိာ်ဂီၤတဲဒၣ်လၢပှၤလီၤမူခိၣ်မ့ၢ်စူၤဂၤတဝီန့ၣ်တဲ အဆံးဆံးဒူၣ်န့ၣ်ကအိၣ်မး, ဒ်သိးဆွဲၣ်ဒူၣ်ဂီၤကိးဒၣ် ယဆိကမိၣ်ကန့ၢ်ဆွဲၣ်ဂီၤဆွဲၣ်ဒူၣ်န့ၣ်, ပဝဲဆွဲၣ်ဂီၤဒူၣ်န့ၣ်လီၤ, တၢ်မၤသးအကပၢလၢာ်လီၤနၤသ့ၣ်န့ၣ်, အသးညါပှၤန့ၣ်ကုၢ်လီၤ, ပကတဲလဲၣ်, အတပှ့ၤဘၣ်မး, နဘၣ်ဃးလၢကိၢ်ကမူၣ်န့ၣ် ကၠီၣ်ပှၤန့ၣ် ပှၢ်ဝဲနီၣ်ဂံၢ်တၢလီၤန့ၣ်, မ့ၢ်တၢ်တဘ့ၣ်ဒုး, ပတဲလဲၣ်, အဝဲန့ၣ်ဒ်သိး ပတဲမၤဆွဲၣ်ဒ်သိးလၢ အဆံးဆံးဒူၣ်န့ၣ်မး ပှၤအီၣ်ဝဲအီၣ်သုသိဒူၣ်န့ၣ်, တၢ်မၤဝဲအဒိၣ်လံမးလၢ, တမ့ၢ်ဆွဲၣ်ဃံးဘၣ်မးနီၤ, ပတဲတမ့ၢ်ဆွဲၣ်ဃံးဘၣ်, အိၣ်ကွၢ်အံၤ တၢ်ဘ့ၣ်သ့ၣ်ဖးဒိၣ်န့ၣ်, ယပၢၢ်ကလၢာ်မးနီၤ အကုကွၢ်, အဝဲန့ၣ်အဲၣ်ဝဲဘျီဒီး အကုပၢၢ်ကလၢာ်ဝဲ, မ့ၢ်အဒ့ဒုးကနၤအံၤနီၤ အဝဲအံၤ, ပှၤ, မ့မ့ၢ်လၢဒွဲၣ်န့ၣ် ကတဲမးယါလဲၣ်, လဲၤဝဲလီၤဖီၣ်တဘူၣ်ဧါ ခီၣ်ဖံးဒၢတပၣ်အီၤနီၤ ပျံၤဂုာ်ဒိၣ်မးနီၤ အဝဲအီၣ်, ဒ်သိးကိးဝဲဒၣ်ယါလဲၣ်, တပိၢ်ဧါ အိၣ်ဒိၣ်န့ၣ် အလၣ်န့ၣ် အ့ၣ်တိၢ်ဝဲ, ယဆိကမိၣ်ပှၤလဲၤကိးဝဲဒၣ်မ့ၢ်ဘၣ်ဒွဲၣ်အီၣ်ဝဲနီၤ, အဝဲယဖိဒိၣ်လဲၤဃုဝဲ, ယဒၣ်ယလဲၤဝဲလီၤဘူၣ်အခီညီပျံၤဂုာ်မးနီၤ, အယီၢ်တၢ်မုၢ်နၤခါ, တထံၣ်ဒၣ်ဝဲဒၣ် မူခိၣ်စူၤလီၤယၤကဲဒၣ် နီၣ်ဒီးမိၢ်ဘၣ်မိၢ်ဘၣ်ဂုာ်မ့ၢ်ဝဲဒၣ်ဖလးဒီး, ကၠီဝဲခီဒီးဝဲန့ၣ် မ့ၢ်ဝဲန့ၣ်, လဲၤကွၢ်လီၤဘူၣ်ဝဲ, ပှၤနၤသ့ၣ်ဆွဲၣ်ဒူၣ်တစှၤကီးတကိးသ့ၣ်, ဘၣ်တအီၣ်ဖိဖိ, တအီၣ်ဖိခံအီၣ်ဖိညါလီၤစှၤကီးဘၣ်, နၤသ့ၣ်နလဲၤအတဲဝဲဒၣ်ကတဲယၤလဲၣ်အံၤ ဒ့ၣ်ဘီလိၣ်န့ၣ်, မူခိၣ်စူၤမ့ၢ်အါဒုး, မူခိၣ်မ့ၢ်စူၤဒုးအတၢ်လီၤမးန့ၣ် မူခိၣ်စူၤမ့ၢ်လီၤကလီၤလၢဖးဖီမုၢ်န့ၣ်ဒၣ်, နသ့ၣ်န့ၣ် မူခိၣ်တစူၤဝဲ တသီခံသီဖဲန့ၣ်, မူခိၣ်မ့ၢ်စူၤန့ၣ် အလီၤဂ့ၤမး အတဲဝဲမး, ကဲပကွၢ်သ့ၣ်ညါ ပှၤတကိးသ့ၣ်နီၤ လဲၤလဲၤအီၤ, ဆွဲၣ်မနၤဃီ, ဟးက့ၤထံၣ် 11 နၣ်ရံၣ်ဖးဖီမုၢ် အိၣ်လီၤဖဲန့ၣ်ဒီး, နသ့ၣ်သီၣ်ထံန့ၣ် အတအိၣ်ဝဲမနၤဃီန့ၣ် ဘၣ်ဒီးအလိၣ်လၢမူခိၣ်တစူၤဝဲနီၤ, သီၣ်ထံန့ၣ် အဲၣ်ဒိးမူခိၣ်စူၤယဲ, မူခိၣ်စူၤလၢအဝဲ ကအိၣ်က့ၤယဲဒၣ်လၢမုၢ်နၤခါန့ၣ် ဟးကွၢ်ဟး, နလဲၤမုၢ်နၤခါထံၣ်ဘၣ်လၢာ်ယဝဲ, လၢဒွဲၣ်န့ၣ် ဖိဒိၣ်ဟးက့ၤလ့က့ၤဝဲ ပဝဲဒၣ်ကီၢ်ဖံးတဖၣ်ဟးဝၢ်လီၤတခိၣ်ရိၣ်ဃာ်လၢဟးဝၢ်ဘူၣ်န့ၣ် သးအုးယီၤဝဲဂုာ်သ့ၣ်တၢ်ဘီ ပျံၤတၢ်ဒိၣ်မး တၢ်လီၤလၢပှၤဂုာ်အိၣ်ဝဲအံၤ ဒွဲၣ်ဒိၣ်အံၤ အကိးဒၣ်ဒွဲၣ် ဒွဲၣ်ယၤမဟါမးဒၣ်ဒိၣ်အံၤနီၤ, ပှၤကိးဒၣ်အံၤသီၣ်ထံဘ့ၣ်, အဝဲဒၣ်အံၤ ပကတဲလဲၣ်, သီၣ်ထံနီၤ အဝဲဆဲးစုဒုးမ့ၢ်တၢ်ဟူဝဲအံၤ ပှၤဆါရၤမးဆဲးစု, အဝဲ နတိၢ်မူဝဲတိၢ်ဒုး နဘၣ်ဒိၣ်တဲလီၤဝဲနီၤ ပှၤဝံၣ်လီၤတကးလီၤ သီၣ်ထံနီၤ, ထံၣ်တဘ့ၣ်လီၤဒီး, ဘၣ်ယၤခံဘ့ၣ်မ့ၢ်ဧါ မဟါ, တဘ့ၣ်ဒၣ်ခံဘ့ၣ်မ့ၢ်ဧါ, အဝဲအထံၣ်ဘ့ၣ်န့ၣ် အဝဲအဖီၣ်ဝဲနီၤ ဖိဒိၣ်ဝဲန့ၣ်ဖီၣ်ဝဲ, ဒွဲၣ်ယၤမဟါ ဒွဲၣ်ယၤမဟါနီၤ တဲတဲ ပှၤကိးဒၣ်ဒွဲၣ်တီၤမ့ၢ်ဧါ ဒွဲၣ်တီၤ, ဒွဲၣ်တီၤန့ၣ် လၢမဲၢ်ငီမၤပၤန့ၣ် ပိာ်မုၣ်တအီၣ်ဘၣ်တၢ်ဒ်အံၤ အဝၤတဟ့ၣ်အီၣ်ဘၣ်, အဝဲမ့ၢ်အီၣ်ဒီးအဂံၢ်ထီၣ်ဒီး, အဝဲသံၣ်တ့ၢ်ဝဲဃ့ 5G မးမး, အဝဲတဲမၤတပဲၢ်ဘၣ်, တၢ်လီၢ်လၢပၤန့ၣ်မၤတပဲၢ်ဘၣ်ဒီး, အဝဲဒၣ်ပိာ်မုၣ်အီၣ်ပိာ်မုၣ်သံၣ်ဆူၣ်ဒီးတၢ်ဒ်အံၤ, ဒွဲၣ်တီၤန့ၣ်, အဝဲအခီၣ်ကွၢ်က့ၤ အခီၣ်စံးမူၣ်, အခီၣ်စံးမူၣ်နီၤ ကဲပကွၢ်သ့ၣ်ညါဒီပုၢ်ဝဲၢ်သ့ၣ်နီၤ ပှၤအဝဲဒၣ် တကိးသ့ၣ်နီၤ တဂီၤညါအံၤ ပှၤဖီဒၣ်ယၤနီၤ, နသ့ၣ်န့ၣ်ကဒုးနဲၣ်ပၠးလံ, အံၤဟံးန့ၢ်တၢ်လိၣ်ဒ်နီၤ, အဝဲယကလိၤထီၣ်ညၣ်မးနီၤ, ယမၤဘၣ်လၢမဟါလံ, ယစုလီၢ်ဒုးသ့ၣ်ညါဘၣ် အဝံၣ်အဘဲဒုးသ့ၣ်ညါဘၣ်, အီၣ်မ့ၢ်တဝံၣ်ဒုးနဘၣ်သ့ၣ်ညါဆိက့ၤ, မ့ၢ်န့ၣ်လီၤကတဲဘၣ်နီၤ, အဝဲအံၤ ယမၤကိၢ်ထီၣ်အသိကဲမး ယမၤကိၢ်ထီၣ်သိယဲဘျီဒီး ယကယါလီၤလီၤ တၢ်နမူအိၣ်ဘၣ်ကးကးလံလံ, တၢ်နမူလၢတတိၢ်နီၤ, အဝဲယမၤလီၤဘၣ်လၢနီၢ်ဝီတဖိလၢပှဲၤလံဖဲနီၤ, နီၢ်ဝီတဖိန့ၣ်အိၣ်ဘၣ်လၢပှဲၤလံ, နသ့ၣ်ယၤန့ၣ် နါစိၤဖီကျီလၢယမၤ ယမ့ၢ်ဖီန့ၣ် ဘၣ်မနုၤဃိလဲၣ်, လီၤလီၤပှၤမၢက့ၤန့ၣ် အဘၣ်ယၤတမုာ်ဘၣ်, ခီဖျိလၢယစုလီၤဝံၣ်ဒံးဧါ, ယဖီဒၣ်ဝံၣ်မး, ယတဖီနါစိၤဘျီဒၣ်ဘၣ်, အဝဲတၢ်နမူ လၢနုာ်လံ, လၢပှဲၤလီၤ လၢပှဲၤလီၤဝဲ အဝဲဒုးမ့ၢ်တဝံၣ်ဒုးဆိက့ၤဝဲ, နမူလံပှၤ, အနၢထီၣ်လီၤဘဲဒၣ် ဝဲမူဆူၣ်ကလၢမၤလီၤကၢ်ဂ့ၤကဲး, ဘၣ်မၤကဲကဲလီၤ, မ့ၢ်နၢဘၣ်, တၢ်နမူအူအီၣ် ဝဲနမူဒၣ်နမူယဲ, လီၤတံၢ်ယဲၢ်ဝဲ လီၤတံၢ်ကဆီလံလီၤဝဲ, ကဲပကကွၢ်လၢ ညါတတီၤဒီးနီၤ, မၤယဲ ကဲနီၤ အဝဲဒၣ်အံၤ တဂီၤညါပတၢ်အီၣ်နီၤ, ညၣ်အုၣ်ထံနီၤ, ညၣ်ကၠီ, အအံၤန့ၣ်ဒွဲၣ်လဲၤဒ့ၣ်မး တကိးသ့ၣ်နီၤ, ဒွဲၣ်လဲၤဒ့ၣ် လၢနဲၣ်လိၣ်န့ၣ် ထီၣ်ညၣ်လိၤအီၤနီၤ, နယလိၤတၢ်လိၣ်ဒ်ယကွၢ်ဒုး ယကစၢ်ဒုးအီၣ်ဒုးတဲတဘၣ်ယၤဘၣ်, မ့ၢ်တဲဒုးဂ့ၤမးနီၤ, အဝဲဖိသွံဒီး ဒီးတၢ်ခးဒီးမးနီၤ, အအိၣ်ဖဲန့ၣ်န့ၣ် ပကအီၣ်မ့ၤတဂီၤညါအံၤ ယၤမး, မ့ၢ်တၢ်အီၣ်ဝံၣ်လၢအဝံၣ်ကတၢၢ်တခါစ့ၢ်ကီးလီၤဝဲ. ကဲတကိးသ့ၣ်, အီၣ်ဘၣ်ကိးမ့ၤလီၤဝဲနီၤ, အဝဲအံၤ စနိမါအလီၤက့က့နီၤ, အီၣ်ဘၣ်ကိးမ့ၤဝဲလံ, လၢပှဲၤလၢပှဲၤ. အံၤနီတၢ်, ပှၤထီၣ်ညၣ်လိၤလိၤအံၤ မၤတူအါပျၢ်ကဲး, တၢ်နမူ, နတူဝဲတၢ်နမူမ့ၢ်အါကဲးဒုး ပှၤအဝဲကနၤ, ကဲနကဲမၤကွၢ်, အဝဲဒၣ်, နမၤကၠီၤစုလီၢ်ဒံး, နမၤကၠီၤဝဲစုလီၢ်မ့ၢ်တၢ်ကလီကလးဘၣ်. ပှၤ, အဝဲဒုး, okay alright လီၤနီၤ. ဒွဲၣ်ဒွဲၣ်, အံၤ ဒ့ၣ်ပှ့ၤသၣ်, ပှၤဒွဲၣ်ဒုးမနၤဒုး မ့ၢ်လၢမ့ၢ်လဲၤဖီၣ်ဂၤခံဂၤဒုးကန့ၢ်ဘျုး, အကဲဒၣ် တၢ်ခဲန့ၣ်ဝၢ်လီၤတဘူၣ်ဒီး ပှၤယပျံၤဒၣ်, မနၤကီယယီၤဘၣ်တုၤတုၤဘိ ယပ့လ့ယဖျိးတဘူၣ်ဃီဒီး, လဲၤတၢ်လၢန့ၣ်တုၤတုၤအိၣ်ဘူးအိၣ်ဘိဒီး, တၢ်လၢတုၤတုၤဘီမ့ၢ်ဘၣ်, တုၤတုၤသူလၢ အံၤဒ် YouTube ကစၢ်လၢမနၤ ဟဲလၢအကျါယၤဒီး ဘၣ်အီၣ်လၢဃုာ်လဲၣ် ဒ့ၣ်လၢ ဒွဲၣ်ပာ်ယွၤလၢတ့ၤတုၤ, တ့ၤတုၤဝဲလဲၣ် မ့ၢ်မနၤန့ၣ်ညါဝဲဒၣ်တခါအံၤ, တ့ၤတုၤတဘိဒံး, တၢ်ခံဂၤဒုး ပှၤတဲနၢ်လီၤသးဝံၤဒုး ပျးလီၤသးဝံၤလံ, မ့ၢ်ဘၣ်ဒီတဘၣ်ဒီဒုး နသုက့ၤနီၤ ကၠီဒုးဝံၤလီၤ, ကွၢ်တံၢ်ဝံၤ, မ့ၢ်လၢခိၣ်လ့ၤဒုးလီၤတံၢ်လံခံဂၤဒုး မ့ၢ် တဝီညါပၢ်လဲၤသိးခိၣ်ဖးဒိၣ်ယၤန့ၣ် ပအီၣ်မ့ၤယၤ, ပဝဲကၠီပှၢ် ကၠီပှၢ်, စ့မူဧါ, သိးခိၣ်စ့မူဧါ, နဘျၢၣ်လၢအညၣ်ထီၣ် မၤလၢအခံကန့ၣ်န့ၣ်ဝဲဒၣ်, ဟိဝဲဖဲဂၤဒီး မၤလၢအညၣ်ထီၣ်အညၣ်အိၣ်လီၤ, ကိးဝဲသုးခိၣ် ကိးဝဲသုးခိၣ်ထံဒီး ကစၢ်ဘျၢၣ်တၢ်ခံလိာ်ကွၢ် မ့ၢ်ကိးဂၤလၢအဝဲဒၣ်ဘိၣ်မူယီၤထံၣ်လဲၣ်, မၤယီၤလၢ အခိၣ်ခံလဲၣ်ဘျဲၣ်နီၤ, မ့ၢ်အိၣ်လၢဘ့ၣ်ဒီး တၢ်ပနီၣ်ဟ့ၣ်နၤသိး, အလဲၤထီၣ်တၢ်ဆါဟံၣ်န့ၣ် သရၣ်မုၣ်အဲၣ်အီၤဒ် မ့ၢ်တမ့ၢ်အီၤဒုးဝဲဒုး တညီဘၣ် သရၣ်မုၣ်မ့ၢ်တအဲၣ်အီၤဒုးဝဲလွဲၤလံ နတဲနလဲၤထီၣ်တၢ်ဆါဟံၣ် နအီၣ်ဒီးသရၣ်မုၣ်ကျၢၤဂၤန့ၣ်, ပှၤကညီသ့ၣ်နၤတချုးန့ၣ် အီၣ်ဒီးသရၣ်မုၣ်ကျၢၤန့ၣ် နကလီၤဝဲတကိးသ့ၣ်, အဝဲမၤလၢဖီခိၣ်မတီၢ်ဒံး နမ့ၢ်ပှၤတဂၤလီၤ YouTube န့ၣ် နကွၢ်ဒ်အဒ့ၣ်တဘ့ၣ်ဘ့ၣ်န့ၣ် နမ့ၢ်ကွၢ်လၢကီၢ်အမဲရကၤဒုး နအီၣ်ဆၣ်ဘၣ်, တၢ်အနီၢ်ဒိၣ်တလၢပှ့ၤသၣ်ဒီး ပှ့ၤသၣ်ဒုးမ့ၢ်လီၤဝဲ အိၣ်ဝဲ ကီၤလၤဝါကီၢ်န့ၣ် တဲဒၣ်ဒ့ၣ်အိၣ်တၢ်မ့ၢ်ဒၣ် အအိၣ်သ့ၣ်အတဒ့ၣ်ဒ့ၣ်လၢၤဘိဘၣ်ဒီး အညၣ်ပှၢ်, နဖီလီၤဘျဲးန့ၣ် အဝဲဒၣ်ဖးဒ့ဂၤတဲဒၣ် အတဝံၣ်ဘၣ်တဲဝဲဒၣ် နဖီအလီၤဘျဲးလၢဒီး နမ့ၢ်ကွၢ်က့ၤလၢတၢ်ဖံးတၢ်ညၣ်ဒီး ဒီးလၢထံဂၤကီၢ်ဂၤဒီး ပှၤဖီဝဲဒီး မနၤ အလီၤဆီဖးဒိၣ်, ဒ်သိးလၢပအီၣ်ဝဲဒီး ကဲတၢ်အီၣ်တခါလၢပကတဲလဲၣ် ธรรมชาติ နီၤ, တၢ်အီၣ် ธรรมชาติ ဒ်သိးလၢ ခူဝ့ၤဒီး အါတက့ၢ်အကပာ်လၢအစုၣ်အပျၢ်မး, အကိးယၤလၢအကွဲမူစတဲယၤ မူစတဲယၤ ယလဲၤအိၣ်ဒိၣ်ယၤ, တၢ်ဒ်န့ၣ် ပှၤဆဲးဝဲလဲၣ်လဲၣ်, ပှၤဆဲးသံလဲၣ်လဲၣ်, ပှၤဒိၣ်ပှၤဆဲးလဲၣ်လဲၣ်, ဆဲးလဲၣ်လဲၣ် တဲနၤဝဲလဲၤခးထီၣ်မံၤဝဲ ဟးဖုး, တၢ်လၢကီၢ်ချၢအိၣ်လဲၤလံၤဝဲလဲၤခး, ဘၣ်ကွဲးလံၤ ဘၣ်ကွဲးလံၤလဲၤ ဆိကမိၣ်နဝံအဃိနကလဲၤတန့ၢ်ဘၣ်, နဘၣ်မၤမုၢ်နီၤ မ့မ့ၢ်နဃုတၢ်ဖိတၢ်လံၤ မ့မ့ၢ်ထီၣ်န့ၣ် ထီၣ်လီၤညၣ်န့ၣ်ညါလီၤ. ယတၢ်မၤမဲာ်သ့ၣ် မိၣ်တၢ်လဲၤဘျီယၤ ကီၤလၤဝါကီၢ်အံၤ, ယမ့ၢ်ဘၣ်လၢဝါထ့ၣ်န့ၣ်ဒုး ကလဲၤဟးလိာ်ကွဲဘျီယၤ, ဘၣ်လဲၤအီစထြ့လယ အမဲရကၤန့ၣ်ကွၢ်, ကလဲၤတလံမး, ယအဲၣ်ဒိးလဲၤအါလၢာ်န့ၣ်, လၢအဝဲဒၣ်မတၤလဲၤ Africa န့ၣ်, ယမိၣ်တၢ်လဲၤလၢပှၤသူသူဒူၣ်ကျါန့ၣ် ယဆိကမိၣ်ဒ်ယမ့ၢ်လဲၤန့ၣ် ယၤဒုး ယကဘၣ်ကူဖျီၣ်ခံဖိမ့ၢ်တီၢ်က့ၤကဲ, ပှၤဒိၣ်န့ၣ် ပှၤအိၣ်ဘ့ၣ်ဆ့ဒီးလဲၤလဲၤ လဲၤလဲၤ, နတ့ၢ်လံနီတဘျီဒုး နမၤဘၣ်လဲၤလဲၤဧါ, ဘၣ်တဲပျီကဖုၣ်ဒီးမးမး, မိၣ်တၢ်လဲၤဟးလၢန့ၣ်မး, အိၣ်ဖိစနါလီၤထီၣ်မၤထီၣ်နီၤ, အိၣ်ဧါ, ဝ့ၢ်မး, အလီၤထီၣ်တခါဘၣ် အမၤလၢကါမနုၤဒူၣ် ဟဲလီၤလီၤဆီ ဖိစနါလီၤဆီဒီး ပအိၣ်ဧါ တမီၢ်ကဝါ, ယၤန့ၣ် ပမၤဆၢ ครึ่งชั่วโมง ဒၣ်ယၤ, ယတကွၢ်နၤထံယၤ, ထီၣ်တလၢန့ၣ်ဘၣ်ထံနီၤ, ထီၣ်တလၢဒီး အဝဲကယမ့ၢ်န့ၢ်တၢ် ဘၣ်သ့နီၤ, ဝဲ, ဒ်ကိးသီၣ်ကရီကရီဘ့ၣ်ဖျီန့ၣ်, ထိၣ်ဒ့ၣ်ဘၣ်, ထိၣ်ဒ့ၣ်မ့ၢ်ဘၣ်နီၤ. ဒၣ်နမၤဖုၣ်လဲၣ်, နဟးကဲဘၣ်. ဒီပုၢ်ဒီဝဲၢ်နီၤ, ဒီးတနံၤညါဒုး ပအီၣ်လိာ်ကွဲမ့ၤဒီး ဖိဒိၣ်ကၢ်လံနီၤ, ယဟးလၢ အဝဲဒၣ်ယဖိဒိၣ် တနံၤညါဒုး တၢ်တီၢ်ပာ်အိၣ်လၢကလဲၤဃုကလၤဒ်မး လဲၤဘၣ်တလဲၤဘၣ်ယၤဘၣ်ဒံးဘၣ်. မၤလၢအဝဲဒၣ်လဲၤကမၤသရၣ်ဂၤ မၢကွံာ်မၢကွၢ်လဲၤလိၤဘျီ, အကစၢ်တဖီၣ်နီတမံၤမၢလဲၤ တလီၤဒ်န့ၣ်ဘၣ်လဲၤကၠီၤလဲၤနီၢ်ကွၢ်မး လိၣ်ထၢဘၣ်နကွၢ်န့ၣ်န့ၣ်လီၤ. အဝဲအကဲလၢတမၤမၤဖီၣ်က့ဘျၢဘၣ်ပှၤ မၤဝဲ လၢ ဘၣ်စံးဘျုးအိၣ်က့ၤဒီပုၢ်ဒီဝဲၢ်ကိးဒံကိးဂၤနီၤ, လၢကွၢ်အံၤတၢ်မူခဲဘိလီၤအဲၣ်နီၤ, ဒီးတဂီၤညါဃီဒုး ပအီၣ်မ့ၤဒီးပ ကးဒီးဒီပုၢ်ဒီဝဲၢ်ကဲတမှဲနီၤ, ဒီးကအိၣ်မ့ၢ်ဆိပၢၤနီၤ, ဒီးဆိၣ်ဂ့ၤကိးဒံကိးဂၤနီၤ, bye.